န့ၣ်လိအံၤအံၤ, တၢ်ဒုးကွၢ်စးဝဲဒၣ်, တၢ်ပူၤကူဝီၢ်ဒၣ်, စ့, အဝဲသ့ၣ်ဖံဖီန့ၣ်, နကိးလၢပယီၤကျိာ်လဲၣ်, ကျမအ့ပါ တဲ, သ့ၣ်ဖံဖီန့ၣ် ကျမအ့ပါ သ့ၣ်ဖံဖီ, ဖုယီၤကိးလၢ ကျမအ့ပါ, ဘၣ်ဟံၣ်ခိၣ်ဒၢး, အကဒု အကဒုနာ်က့ဘိးတလၢ, ဘၣ်ကျီက့ၤဒ့, နကွၢ်မနုၤလဲၣ်, ဘီသိၣ်အိၣ်ဝဲလဲၣ်, ဖဲလဲၣ်အိၣ်, ဂုၢ်တအိၣ်ဘၣ်, ဖဲလဲၣ်, ဖဲလဲၣ်, ဖဲလဲၣ်အိၣ်, မုၢ်ဖျၢၣ်ဒၢး, တိၢ်တဲာ်ကီး, နကိးလၢပၢ်တကဲယၤဒ်လဲၣ်, နကိးကပၢ်တကဲ, နကိးဒ်ဧါ, ပၢ်, တၢ်အံၤ ပူၤယီၤဟဲဟး, တၢ်နံၤဘၣ်လၢ တၢ်မုာ်ဘၣ်လၢဖိသၣ်ယဲဒီး, ပှၤသးပှၢ်မးတကး ဖိသၣ်မးမုာ်ဘၣ်ဒီးဘျီတမၤဘၣ် ဟီ, အဃုထၢကြီဒီး, ကဲက့ၤနီၢ်ကါ, အ့ၣ်ပြိ, နကလဲၤဖဲလဲၣ်, မၤသးအံၤဆါတၢ်ဟဲလီၢ်လၢယၤ, အၢ မ့ၢ်ဒိထီၣ် video န့ၣ် ပှၤစဲးဖီဒီးလံ နကလဲၤဖဲလဲၣ်ပၢ်, ကဲက့ၤမး, လဲၤနီၣ်ထီၣ်ကါဒီးတၢ်ဘိၣ်တၢ်စၢၤဘၣ်န့ၣ်, နကွံာ်တၢ်ဧါ, ဟဲက့ၤပာ်ကဒါလံ. လိလီၤန့ၢ်အီၤတပၣ်ပၣ်ဒီး, တၢ်ပဟဲကျဲတၢ်တပၣ်အံၤဒုး, ဘၣ်လိလီၤလၢယၤ, တၢ်ကသါထီၣ်ညါဒီးနီၤ, အကိၢ်ထီၣ်ညါဒီး ယနၢ်သးဒီလီၤ ယၤလိဟူဧါ, မ့ၢ်ဘၣ်န့ၣ်, ခီဒ်သိးပကနိကိၢ်ထီၣ်စဲးဖိ, နိကိၢ်လၢနကဟဲကိၢ်ထီၣ်, အကိၢ်လံ ဘၣ်နိချံထီၣ်စဲးဖိ, တၢ်တဲ, ဒီးပနိချံထီၣ်စဲးဖိတဲနၤ, အိၣ်ခိးဒံးဧါ တၢ်တချံဒံးဘၣ် ကိၢ်, ကါကိၢ်ကိၢ်, ဟ့, ဟ့, ပ့ပ့ပ့, ပ့ပ့, ပ့ပ့ပ့, ပ့ပ့ပ့, နုာ်လီၤလၢကါပူၤလီၤ, နုာ်လီၤလၢကါပူၤလီၤ. တဂၤလဲၣ်, တၢ်မုာ်ဘၣ်, အ့ၣ်အါ, ကဘၣ်လၢန့ၣ်အီၤ, အ့ၣ်အါ, အ့ၣ်အါ, ဝဲဒုးပူယီၤကက့ၤလီၤ ဟဲဆှၢဖံဝံၤလံနီၤ, ကဲ ပဟဲဆှၢဖံဝံၤယါ နတတဲဆှၢဖံတၢ်နီတမံၤ ဘၣ်, နဝဲလဲၤကူသ့, တဲဆှၢဒီးတဲဝဲ, ဟဲဝဲ, မုၢ်ဃုနံၤဟါလီၤဒီး, ကလၢဟးတၢၤဖဲအံၤဘၣ်ဒီး, အိးထီၣ်ဖဲတၢ်န့ၣ်, ပ့ၤဃ့ဧါ, ဖျီနီၤ, ဟဲဆှၢဖံဝံၤလံက့ၤလီၤ. ဖံဖံလဲၤကၠီၤန့ၣ် ဖံဖံတၢ်ဘိ, အတၢ်ဘိပၣ်ဃၢၤညါမ့ၢ်အိၣ်ဝဲ, ဒီးနက့ၤကၠီၤဒၣ်ကိၣ်မးလၢမုၢ်ဂၤဘၣ်ပာ်န့ၢ်အီၤသ့ကိၣ်, ပာ်ညါယဲ, ပာ်ကငီၤ, ဂီၤလၢယၤဖံကိာ်ပူၤန့ၣ် အတဲပာ်ကငီၤ. ပှၤဒဲက့ၤဒီး မ့ၢ်ရၣ်, ဒ်ဝဲက့ၤတဒါ ယဖံဒါလီၤ, ယဖံဘၣ်, က့ၤလီၤနီၤ ဖံဖံ, ဝဲန့ၣ်ဃီ, ဟဲ, ယဖံကွၢ်ဒီးအိၣ်ခိးဒီး, နဖံထုးအီၤ အဝဲတဲအိၣ်ခိး, ဆီထီၣ်, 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 ဖံဖံ, bye bye, ဖံဖံ, bye bye ဒီး, အိၣ်တ့ၢ်တဂၤလီၤနီၤအံၤဒုး, တ့ၢ်တဂၤလီၤ, bye bye, တ့ၢ်ဒီးခံဂၤယၤလီၤ, နၤတဂၤ, ဖးဃးဃ့နၤအံၤဒုး, နီၤ, မုၢ်က,